ကဲ, ဝဲသရၣ်, နကလဲၤဖဲလဲၣ်အံၤ, တၢ်ဃုအီၣ်တၢ်ဒိးလၢသဝီလီၢ်လံ, ခိးတၢ်, တနၤ, တနၤတၢ်, လၢအံၤ, ဟံးလီၤဖျၢၣ်မတၤဂၤဟံးလီၤလဲၣ်, သရၣ်မုၣ်ဖါစတူဟံးလီၤန့ၣ်, အထီၣ်ကပိာ်ဖဲန့ၣ်မ့ၢ်ဧါ, နီၢ်ဘၣ်သ့ဧါ, ဖိသူလဲၤလဲၤဒီး, ဖိသူဒီးဖးန့ၣ်, ဒီးထီၣ်လဲၤလဲၤတၢ်ဘှံးသးယမ့ၢ်ဒၣ်, ဖိသူမုၣ်သရၣ်, ကၠီၤဝါဟံးလီၤဖဲလီၤအံၤ, ကဲ, နဲနကလဲၤဖဲလဲၣ်, ယကလဲၤဃုအီၣ်ဝဲ, လဲၤန့ၢ်တၢ်, ဝဲကၠီကံန့ၣ် ကဘၣ်ကၠီကသူဝဲလီၤ ဖိသူ, ဖိသူဒီး, ဖးန့ၣ်ဒီးဘီၣ်ပလဲဒီးရၤ, အံၤဖိသူနီၤဘီၣ်ပလဲဝဲ တဟဲဒ့အီၣ်ဒီးနီတဂၤယၤဒၣ်အံၤ, အသၣ်အိၣ်ညါဒီးနီၤ, သဝီလီၢ်လံ, ဝဲအံၤ, လၢညါန့ၣ် ခရံာ်အိၣ်, ခရံာ်တၢ်အိၣ်ဖှိၣ်ကၤလံၤလါ, သဝီလီၢ်လံနီၤ, ဝဲဒၣ် ဝဲခရံာ်တၢ်အိၣ်ဖှိၣ်ကၤလံၤလါတြီလီၢ်လံနီၤ, တြီလၢညါ, လၢညါပဘါယွၤမးမးဝဲခါ, ဒိကိတဘ့ၣ်လၢန့ၣ် ဒိကိတဘ့ၣ်, အိၣ်လီၤတဲာ်လံခွါ, တၢ်ဘျၢထံလီၢ်အိၣ်လၢ လံၣ်သူ, လဲၤလဲၤလဲၤတြီ, ဖဲအံၤစတ့းစ့လီၤ, အိၣ်ထဲတၢ်ဖိတၢ်ဃၢ်လဲၤလဲၤဒီးဖဲလၢကီး, အံၤတၢ်ဘျၢထံလီၢ်အိၣ်လၢ, တၢ်ဘျၢထံလီၢ်လၢညါပအိၣ်နကွၢ်အံၤတၢ်ခဲညါ, လၢညါပအိၣ်ခါနီၣ်လဲၤလဲၤတၢ်ပၢ်အံၤတၢ်, ပသူၣ်နီၣ်သ့ၣ်နီၤ, ဝဲလၢညါပဝဲခရံာ်တၢ်အိၣ်ဖှိၣ်ကၤလံၤလါအိၣ် အိၣ်ဒီးတၢ်ဘျၢထံလီၢ်န့ၣ် တၢ်ဘျၢထံလီၢ်အိၣ်ထဲ, တၢ်ဘျၢထံလီၢ်န့ၣ် ဝဲဟဲအံၣ်ဆါသ့ကမုာ်တၢ်ပျုၢ်ဒိၣ်, တခီထူ, လၢညါသရၣ်ဒိၣ်ဟံးလီၤအိၣ်လၢန့ၣ် သရၣ်ဒိၣ်ဟံးလီၤ, ပသရၣ်ဒိၣ်, ဝဲသရၣ်ဒိၣ်တၢ်အိၣ်ဖှိၣ်သရၣ်ဒိၣ် ပသရၣ်ဒိၣ်သနၢ်ထူစီဟံးလီၤအိၣ်လၢဝဲန့ၣ် မ့ၢ်, အံၤမ့ၢ်မုာ်သံၣ်န့ၣ်ဧါ, ပတီၢ်လီၤပှီၢ် ပတီၢ်လီၤပှီၢ်ယဲ, တၢ်ဖျၢၣ်န့ၣ်လဲၤဘျၢဝဲအိၣ်ဒီးအံၤတဘျၢ, နဘျၢဘူးဝဲ, လၢညါပနုာ်လီၤကျဲဖဲအံၤလီၤန့ၣ်, ပဝဲ, ခရံာ်တၢ်အိၣ်ဖှိၣ်ကၤလံၤလါတြီလၢညါပဆ့ၣ်နီၤဖဲအံၤ, ပဆ့ၣ်နီၤဖဲအံၤ, ဆ့ၣ်နီၤဖဲဘျီဖဲန့ၣ် ယဒ့တၢ်ဖဲန့ၣ်မး, ဝဲဘျီ လၢညါသရၣ်ဟဲဘျုးယၤပဒ့တၢ်ဖဲန့ၣ်မးဒံးဧါ, ပထီၣ်လၢစ့ၢ်ကီးတၢ်ထုကဖၣ်ဒၢးန့ၣ် အိၣ်လၢန့ၣ်ပၤ, မ့ၢ်ဒၣ်သဝီလီၢ်လံၤလီၤ, တၢ်အဲၣ်ဒိးပှဲၤမိၢ်ပၢ်သ့ၣ်ဧၢန့ၣ်ကွၢ်, တၢ်ဘှံးသးပ့ၢ်ဟဲထီၣ်ကစၢၢ်, ဝံၤနကွၢ်အံၤ ကဘုၣ်အပၢ်အံၤအိၣ်ဒံး, မ့ၢ်ကဲထီၣ်မ့ၢ်က့ၤ သူကဒါသ့တသ့လၢၤဘၣ်လၢ, အံၤ, ဃီထီၣ်ဖဲ, ဃီထီၣ်ဖဲဝံၤဘျီ, ဃီထီၣ်ဖဲဝံၤဘျီလၢန့ၣ်နုာ်လီၤကဒါဘျီ, လၢန့ၣ်တကပၤဒုးပှၤဟဲထီၣ်တၢ်ရဲၣ်တၢ်ကျဲၤလီၢ်ဖဲန့ၣ်ဘျီ, လၢန့ၣ်တၢ်ပာ်တၢ်ဒ့တၢ်အူလီၤ, လၢပှၤအံၤဒုးလၢညါတၢ်ထုကဖၣ်လီၢ် ဘၣ်ဆၣ်သနာ်က့ပှၤတ့အါထီၣ်တၢ်ထုကဖၣ်လီၢ်လၢအံၤဖျၢၣ် အံၤလၢညါ, တၢ်စံၣ်တဲၤတဲလီၤလီၤ ကဘၣ်စံၣ်တဲၤတဲလီၤဝဲဒ်အံၤ, စီၤနီၢ်ခိၣ်အိၣ်ဖဲယၤ, စံၣ်တဲၤတဲလီၤလၢယၤ, တၢ်စံၣ်တဲၤတဲလီၤလီၤ, မ့ၢ်ဒၣ်သဝီလီၢ်လံၤလီၤဝဲ, သဝီလီၢ်လံၤတၢ်နၢတၢ်နၢဘၣ်န့ၣ် အဝဲမ့ၢ်ဒၣ်, ခရံာ်တၢ်အိၣ်ဖှိၣ်ကၤလံၤလါ, တြီလီၢ်လံၤန့ၣ်လီၤ ဒီပုၢ်ဝဲၢ်မိၢ်ပၢ်သ့ၣ်အံၤ, ဖဲအံၤလၢညါန့ၣ် တၢ်ထုကဖၣ်ဒီးကဲထီၣ်လံာ်လံာ်ရူဒီး တၢ်ထုကဖၣ်ဒီးအိၣ်ဒၣ်ဒီးအသီဖဲအံၤခီဒီး ပပာ်တၢ်ဒ့တၢ်အူဒြီၤသ့ၣ်တဖၣ်, ခံပိာ်သ့ၣ်တဖၣ်ပပာ်ဖဲအံၤလီၤ, လၢညါန့ၣ်နီၤ, အိၣ်တူၢ်တပၢၢ်လၢၤဘၣ် လၢအံၤ, အဝဲအံၤကဲထီၣ်တၢ်ထုကဖၣ်ဒၢး, လၢညါတၢ်ထုကဖၣ်ဒၢးမး တၢ်ပၢ်တၢ်ပျဲၢ်, ဟဲထီၣ်မုၢ်နၤခီ ဟဲထီၣ်တဂၤတဘူၣ်ဘၣ် မုၢ်ဆါခီလီၤဘူၣ်, လၢညါပကျဲန့ၣ်အိၣ်ဖဲတဘိ, ကျဲန့ၣ်အိၣ်ဖဲတဘိ, ကျဲဟဲထီၣ်တၢ်ထုကဖၣ်ဒၢး, လံၣ်အိၣ်ဧါ, ဝဲန့ၣ်တၢ်ထုကဖၣ်ဒၢးလီၢ်ခံ, မုၢ်တံၢ် ယဟံးအိၣ်လၢန့ၣ်လၢညါနီၤ ဒီပုၢ်ဝဲၢ်မိၢ်ပၢ်သ့ၣ် ယဟံးအိၣ်ဖဲတခီထူၣ်ထူၣ်န့ၣ်ခီၣ်ထံး, ယဟံး, တၢ်ထိၣ်န့ၣ်ဟံးအိၣ်ဖဲလဲၣ်, လၢဖဲ, အဝဲဝဲခိၣ်တခိၣ်ခီၣ်ထံးမ့ၢ်ဧါ, ယဲယဟံးန့ၢ်အိၣ်ဒၣ်လၢအံၤ ဝါခိၣ်တခိၣ်န့ၣ် ဒီးတခိးထူထူအံၤဘၢၣ်စၢၤန့ၣ် ယဟံးအိၣ်, ယဟံးန့ၢ်တၢ်ဟးလီၢ်ဖျါဒံးဧါ တဆိကမိၣ် ယဟံးန့ၢ်ဘံလၣ်မံၤကအိၣ်ဒီး ယတီၢ်လီၤပှီၢ်ဖးန့ၢ်တၢ်, ပကက့ၤလီၤအိၣ်ဒၣ်လၢကလံၤလၢ်, န့ၣ်န့ၣ်န့ၣ် ယတခိးထူထူတပြံလံဘၣ်ပြၢဧၢ, အံၤ, တခိးထူထူအသၣ်လဲၣ်လဲၣ်, ယတၢ်ဟးလီၢ်အိၣ်ဖဲန့ၣ်, လၢညါယဟံးလီၢ်မးတၢ်လီၢ်အံၤ ယဟံး, ဟံၣ်ဖိဆံးကိာ်ဖိဘၣ်ဆၣ်သနာ်က့, ပသ့ၣ်နီၣ်ဘၣ်အီၤက့ၤ နကွၢ်ဟဲထီၣ်တုၤလၢဟံၣ်ပူၤလံ, အံၤ ပလူဘံလၣ်မံၤဧါ, အံၤ ဘံလၣ်မံၤဘျ့တံၢ်, လၢညါပဟးထီၣ်ကျဲဖဲန့ၣ်, ဟးထီၣ်ကျဲဖဲန့ၣ် ပဟးက့ၤဖဲ, ဒီးတၢ်ဟးလီၢ်န့ၣ် အိၣ်ကအိၣ်ဝဲဖဲအံၤ လီၢ်မံန့ၣ်ကအိၣ်, တၢ်ပာ်ယၤသ့ၣ်ယဆိကမိၣ်နီၤ, တၢ်ဟးလီၢ်အိၣ်လံ တၢ်ဟးလီၢ်, အိၣ်ဒီးတၢ်ဟးလီၢ်, ပှၤပှၢ်လၢာ်လံ ယတခိးတခိၣ်ဒုးတပြံခိၣ်ဘၣ်, လၢညါတဝီလီၢ်လံၤမးဝဲခရံာ်တၢ်အိၣ်ဖှိၣ်ကလံၤလါ, တဝီလီၢ်လံၤမုာ်တံၢ် ထံဖိလွံၢ်ဖိန့ၣ်အိၣ်ဒံးဧါ, ထံဖိလွံၢ်ဖိလၢ အဝဲပှၤဘၣ်မူဘၣ်ဒါတ့ထီၣ်ခဲ, တၢ်ဆါဟံၣ်အသီအိၣ်လၢန့ၣ်နီၤ, တၢ်ဆါဟံၣ်အသီလ့ထီၣ်, တၢ်ဆါဟံၣ်အသီဟဲတ့ထီၣ်သးဃုန့ၣ်သၢန့ၣ် ပဝဲ, မတၤဒုလီၤ, ဝဲ, မတၤဂၤပနၢ်ထူၣ်ဖးလီၤ, သၢထိနၤမ့ၢ်ဧါ လၢန့ၣ်စီၤဘံဟံၣ်အိၣ်လၢတၢ်ဖီလာ်မ့ၢ်ဧါ, တၢ်ပှၢ်လၢထူဟံၣ်, လဲၤဃုအီၣ်, ဝံၣ်ပူၤလံလၢ်လဲၣ်လဲၣ်, ဝံၣ်, အလၢညါအံၤမုၢ်ဂၤထွဲဟံၣ်ဖဲအံၤ, တၢ်ပာ်အံၤမုၢ်ဂၤထွဲဟံၣ်, ဒီပုၢ်ဝဲၢ်မိၢ်ပၢ်သ့ၣ် ပကပျးအံၤ, ပှၤန့ၣ်ဟဲက့ၤကွၢ်ဟံၣ်လီၤနကွၢ်န့ၣ်, ကွၢ်လီၤလၢဘီၣ်ကျါ ကမၤဘီၣ်လီၤဝဲန့ၣ် ယကွၢ်ပိၢ်န့ၣ် လၢညါတံၤဒါဖိကဲငဲဟံၣ်အိၣ်ဒၣ်လၢလာ်နီၤ, စီၤကၠိၤနဲနဟံၣ်အိၣ်လီၤ, အီ လၢညါအိၣ်ဖဲအံၤလီၤ, လၢညါအိၣ်ဖဲလီၤ စီၤကၠိၤဟံၣ်အိၣ်တၢ်ဖျၢၣ်အပူၤလီၤ, ပစိၤလဲၣ်လဲၣ် ပလဲၤလၢတနံၤခံ, လဲၤထီၣ်တနံၤသၣ်, ပစိၤသးလၢာ်လံဧါ ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, တၢ်လၢထံဖိလွံၢ်ဖိအံၤမး, တၢ်သ့ၣ်နီၣ်လၢမီၤသဲၣ်ထိဒီးအပၢၢ်တၢ်ဂ့ၢ် ထံဖိလွံၢ်ဖိ, ထံဖိလွံၢ်ဖိအံၤ, လီၤတဲာ်လံအခွါ, မး, ထံဖိလွံၢ်ဖိအံၤ, ထံဖိလွံၢ်ဖိအံၤ တၢ်သ့ၣ်နီၣ်လၢပနီၢ်ဆံးဆံးလံ, လၢပဝဲခရံာ်တၢ်အိၣ်ဖှိၣ်ကလံၤလါမဲာ်ညါန့ၣ်မး, ခရံာ်တၢ်အိၣ်ဖှိၣ်ကလံၤလါမဲာ်ညါန့ၣ် ကအိၣ်ဒီး စဲးဘိး ပကလဲၤကွၢ်ထံ, ပကလဲၤကွၢ်သကိး, ခရံာ်တၢ်အိၣ်ဖှိၣ်ကလံၤလါ, လၢညါကျဲအိၣ်ကက ကျဲတအိၣ်လၢၤဒီးအံၤ, ဘၣ်ဟးလိတၢ်ဘိက, ဝဲခရံာ်တၢ်အိၣ်ဖှိၣ်ကလံၤလါကျဲနုာ်လီၤမး, တြီၤထူလၢန့ၣ် ပနုာ်လီၤဖဲ ဖီတနးခါ, လၢန့ၣ်ဖီတနးခါခံကပၤဘျီ ဝဲနုာ်လီၤဖဲအံၤ, ခဲအံၤ လၢဘၣ်န့ၣ် ပစဲးဘိးလီၤ, ပလံၤမဲာ်ဖျၢၣ်တအိၣ်လၢၤဘၣ်မး, စဲးဘိးတၢ်ဘ့ၣ်န့ၣ်စဲးဘိး, လူပှၤလၢကဟဲဘၣ်ခရံာ်တၢ်အိၣ်ဖှိၣ်ကလံၤလါလၢညါန့ၣ် ကနၢမူဘၣ်, ဖီတခါန့ၣ်, ဖီတခါန့ၣ်အဖီလီၤ, တၢ်အီၣ်မံၤလီၢ်လၢန့ၣ် တၢ်အီၣ်မံၤလီၢ်နီၤ တၢ်အီၣ်မံၤလီၢ်လီၤပှီၢ်လၢာ်လံနီၤ, အခဲအံၤဃီဒုဒီး, ကဲထီၣ်တၢ်ခဲကျါလံ တၢ်ဘျုးလီၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သ့ၣ်, အတၢၢ်ဒုးအိၣ်ဒ်နၤ တီၤတၢၢ် တီၤတၢၢ်, တီၤတၢၢ်ဂၤမ့ၢ်ထဲးထီၣ်မ့ၢ်ပသူကသ့ဒံးနီၤ, ခူၣ်, တီၤကပၤဒုး, တကိးဖီရဲၣ်နၢမူဂ့ၤမးလၢညါ, တီၤတၢၢ်ပၢ်ပမ့ၢ်ထဲးထီၣ်မ့ၢ်ကန့ၢ်ဒံး, အံၤတၢ်အီၣ်မံၤလီၢ်အိၣ်ဖဲတၢ်အီၣ်မံၤလီၢ် ပဟဲထီၣ်တုၤလၢပတဝီလီၢ်လံၤအဖီခိၣ် လၢအဖီခိၣ်ဖဲဘုကတြီၤဖီခိၣ်, ဖဲန့ၣ်ကအိၣ်ဒီးတန့ၢ်တၢ်ဆါဟံၣ်သီနီၤ, တၢ်ဆါဟံၣ်သီ, ဒီးဖဲအံၤလၢညါန့ၣ် ပဟံၣ်ပဃီအိၣ်တၢ်ပၢ်အံၤလီၤ, တၢ်ဆါဟံၣ်သီဘျဲၣ်အံၤ လၢယဘၣ်ခိဝံၤခါ ယဘၣ်ဟဲအိၣ် 14 သီညါ, မုာ်တံၢ် ကဲဝဲဒုး, တုၤလီၤလၢခရံာ်ဖိတၢ်ဆါဟံၣ်လံနီၤ, ပအိၣ်လၢခရံာ်ဖိတၢ်ဆါဟံၣ်အမဲာ်ညါမး, ပတဝီလီၢ်လံၤအိၣ်ဖဲတၢ်ပၢ်အဃိန့ၣ် ပဟဲထီၣ်ဟးတဟါညါ, ဒီးယတကိးသ့ၣ်တဖၣ်န့ၣ်, ယတကိးသ့ၣ်တဖၣ်န့ၣ်ဒုး ကၠီၤနီၣ်က့နီၣ်ဖီ လဲၤကူၣ်ကမၤမတၤလဲၣ်ဒုးတဲတဘၣ်ဘၣ်, ဝဲဒုးပအိၣ်လၢခရံာ်ဖိတၢ်ဆါဟံၣ်အသီမဲာ်ညါ, အံၤလၢစၣ်ချါပူၤန့ၣ် ခရံာ်ဖိတၢ် မ့မ့ၢ်ပူၤလံၤလၢ်ဒုး ဖးန့ၢ်နၤဝဲအံၤ, ပူၤလံၤဒီးလဲၤလဲၤ, ဖီအီၣ်တၢ်ကပီၤန့ၣ်, ဂ့ၤခါဒုး, ဒီး ထီးခီတၢ်ကပီၤန့ၣ်, နမ့ၢ်ဖီအီၣ်ဒီး, ချိၣ်တ့ၤဧါ, ချိၣ်မ့ၢ်တီၤဧါ, ချိၣ်ခၣ်န့ၣ်လၢကၠီ ဝံၣ်တ့ၢ်ဝဲအံၤ အလၣ်ဖးလဲၢ်ဝဲဖးန့ၢ်, တၢ်ဖိသၣ်ရၤန့ၣ်ထီၣ်ဒီးတခိးခံဒီးလံနၤ, ဖဲမုၢ်ကထီၣ်တန့ၢ်တၢ်, ဝံၣ်တန့ၢ်တၢ်န့ၣ်ဒီးတဲဒီးပရၤ, ဟါ, ဝံၣ်သုတၢ်န့ၣ်ဒီးတဲဒီး, ပနွဲသၣ်ဒီးတန့သၣ်ဖးန့ၣ်ဒီး, ကွဲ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 , လီၤတဲာ်အဖျၢၣ် 50, အိၣ်ကတၢ်ပၠးလံနတၢ်န့ၣ်ခွါဧၢ. ကၠီကံ, နကွၢ်လီၤဝဲနလီၢ်ခံန့ၣ် အိၣ်ဒီးအ့ၣ်တဘျၢၣ်နဒံဧါ, နခီၣ်ထံးန့ၣ် အိၣ်ဒီးအ့ၣ်တဘျၢၣ်, အလဲၤန့ၢ်ဒၣ်မံဘျၢၣ်ဖဲလဲၣ်. ဝ့ၢ်လီၤတဲာ်ကယၤ အမံလီၤတဲာ်ကယၤပြၤ, အမံလီၤတဲာ်ကယၤ, အယဲၢ်တခိးသၣ်အမံလီၤတဲာ်ကယၤ, လဲၤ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 , ကွ့စီကၠိခိၣ်သၣ်ခံတဂ့ၤအီၤ, ကွ့, ကွ့အခိၣ်သၣ်ခံန့ၣ်, ကွ့, ကွ့, တၢ ခံ သၢ, န့ၣ်န့ၣ် လဲၤထၢလဲၤထၢ စီကၠိတရူးဂၤန့ၣ်လဲၤထၢ တဟါညါအံၤ ပဟဲထီၣ်ဟးလိာ်ကွဲလၢသဝီလီၢ်လံၤ, န့ၣ်န့ၣ်ဝဲန့ၣ် တရူး, တရူးဝဲတတးဝဲဘျီအသၣ်လီၤကယၢ်လီၤန့ၣ်, နတရူးဆၢဝါဒံး ယိၤဖဲန့ၣ် နတရူးဆၢဝါဒံး, နဆၢဝါဒံး အခိၣ်သၣ်မဲာ်, န့ၣ်န့ၣ်န့ၣ်ဒံး, န့ၣ်လီၤဒံးတဖျၢၣ်ဒံးန့ၣ်, လီၤတဖျၢၣ်လီၤတဖျၢၣ်, အိၣ်လီၤခံဖျၢၣ်သၢဖျၢၣ်လံ, တရူးစး, မ့ၢ်ကန့ၢ်ယၤနဆၢဝါဒံး ထီၣ်လၢညါကဲး, ပှၤန့ၣ်ဟးလ့သ့ၣ်ကိလၢန့ၣ်တဂၤဟးလ့သ့ၣ်ကိ, န့ၣ်န့ၣ် ဝၤတပံဝၤတကၠီၣ်ဝၤတဂၤန့ၣ်ဟးလ့သ့ၣ်ကိ, ဝၤတဂၤန့ၣ်, တဆှါဟးလ့သ့ၣ်ကိ, အ့ၣ်ဝဲဒၣ်န့ၣ်ထီၣ်ဖးန့ၣ်ဒီး, ကဲန့ၣ်ယၤဆၢဝါဒံးကၠိ, ယၤဆၢဝါဒံးဒီး တဲလံဧၢမိၢ်, နပာ်ကလီၤထူဒီးနခီၣ်န့ၣ် ကြီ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 , ဝံၣ်လီၤတဲာ်ကယၢ်, တဖျၢၣ်ခံဖျၢၣ် ဝံၣ်လီၤတဲာ်လဲလဲလူမးန့ၣ်အိၣ်ဒံး, ဝံၣ်လီၤတဲာ်ဖဲယမဲာ်ညါတဖျၢၣ်န့ၣ်, ယဲယဒိ video ဒီး အိၣ်ဘၣ်သးလဲၤထၢလဲၤကူ, ဝဲကၠိတယၤ, စီကၠိကထီဒံး ကထီဒံး ကထီဒံး, ဝဲကဘၣ်ယခိၣ်သၣ်ခံသၢ ဝံၣ်ဘၣ်ထၢအါထီၣ်ပျၢၤက့ၤဒီး, ဝံၣ်လီၤတဲာ်ကယၢ်, ဝံၣ်, ဝံၣ်လီၤတဲာ်, ဝံၣ်, လီၤတဲာ်ဘီက့ၢ်ဒီးပရၢ, ထၢပာ်ဖိ ထၢပာ်ဖိ, နကွၢ်တကွၢ်, ဝံၣ်ဝံၣ်, ဝံၣ်, ဝံၣ်, လီၤတဲာ်ဖးန့ၣ်နၤ, နတၢ်လီၤတဲာ်, အ့ၣ် မၤသဲအဲၣ်ဒိးအီၣ်ဒီး, ဝံၣ်ဝဲဒီးထီၣ်တရံး, ဝံၣ်, ဝံၣ်, လိၣ်လၢအီၣ်ကဲနၤဝဲဒုးတခိးသၣ်မံ ဖဲလဲၣ်ဖဲလဲၣ် ဟဲက့ၤအီၣ်ဖဲလဲၣ်, ကလံၤလါသဝီလီၢ်လံၤတၢ်လီၢ်, ဝဲလီၤလံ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 , ဝဲကဘၣ်ယၤခွါအဲၣ် ပရၤကွံာ်လီၤပသံဝဲတၢ်တဖျၢၣ်ဒံး, ဝဲမိၢ်, ရၢ, ကလဲၣ်ကွံာ်ဒီးဝဲတဂ့ၤ သုအိၣ်လၢတၢ်ဖီလာ်သုကွံာ်ရူၢ်ယၤလဲၣ် စီၤကၠိဘျီ, ဟဲ, ကဘၣ်ယၤ, ဝဲ, စီၤကၠိဘျီ, တဖုဝဲအၢ ပာ်ပူၣ်ပာ်ပူၣ် ဘျိပာ်ပူၣ် ယတဲနၤ အိၣ်ဒီးပှၤအ့ၣ်တလိၣ် တၢ်ဘျၢထံလီၢ်လီၢ်လံၤန့ၣ်, ယလဲၤထံၣ်ဝံၤလံဒီး, ဟဲ, တခိးသၣ်လီၤတဲာ်လံအခွါ, ဘၣ်လံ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 , န့ၣ်တပူၤလံ နထံၣ်ယၤတၢ်ဒီး, နထံၣ်ဧါ, မ့ၢ်မတဂၤကြီမံကြီမီၢ်တၢ်, ဟးမၤလီၤတၢ်ဒီးမၤဝဲလၢ ထံဖိက့ၤတူၢ်ကီၢ်တ လဲၤမၤလၢဃီလိၤဘျီဝံၤတၢ်ဒီးန့ၣ်, ကဲ, ဝဲ, ပဟဲထီၣ်အီၣ်တနံၤသၣ်နီၤ, အန့ၣ်အစှၤမး, အန့ၣ်စှၤဒ်န့ၣ်, ပန့ၣ်, ပှၤကညီအိၣ်ပှဲၤဂၤလဲၣ် နနာ်ဝဲဒ်ဧါ, ယဲၢ်ဂၤ, ယဲၢ်ဂၤ, ယဲၢ်ဂၤန့ၣ်, အဝဲ ဃုဂၤဒီးဝဲလဲၣ်, ဝဲကနီၤ, အဝဲန့ၣ်နၤ, အံၤစီၤကၠိ, ယၤတၢ်ခါယီၤ, ထီၣ်တနံၤသၣ်တဂီၢ်ဒီး ခိးထၢတနီၤ, ခိးထီၣ်တနီၤ, အဝဲစီၤကၠိ, ပှၤထီၣ်တၢ်ကစၢ်န့ၣ်ခံဖျၢၣ်လၢ်ရၣ်, ခံဖျၢၣ်လၢ်, အ့, ကၠီကံ, တခီတၢ်ဝဲဆူဝဲသ့ၣ်, နတၢ်အံၤဆူဝဲသ့ၣ်ဝဲတဲ, ဘၣ်လိာ်ကွဲလၢ, ဘၣ်မၤဒ်သိးဝဲသ့ၣ်, ပှၤမၤမၤယဲဒ်, မၤန့ၢ်နၤတၢ်, စီၤကၠိပကၠိအံၤအီၤဒ်, မၤန့ၢ်အီၤမ့ၢ်အါကဲဒီး, ဘၣ်မၤန့ၢ်အီၤမ့ၢ်အါကဲ, ပှၤမၤယဲယံၤ ဆိကမိၣ်ယဲ အခါမုၢ်ကီး အဝဲလီၢ်ခိရံယါလီၤ, အဝဲပလီၢ်ခိရံယါယံၤ, ကဲယီၤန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 ီၤ, နီၢ်မ့ၢ်မနီၤ, မၤသဲ, ကၢ်ကံ, ကၠီကံ, ခါကဝီၤ, အဝဲန့ၣ် စီၤကၠိဘၣ်ဒုးအီၣ်ဒိးအခါကဲ, အခါမ့ၢ်အိၣ်ကိညါကဲ, ပှၤဝဲဘၣ်မၤန့ၢ်အီၤမ့ၢ်အါကဲ, မၤန့ၢ်အီၤဒီချံနီၤ, အခါန့ၣ်အီၣ်ဝဲမၤမတၤလၢအခါ, အခါဝဲအီၣ်သ့ဧါဒ်, အကစၢ်ကွၢ်, အကစၢ်ကွၢ်လီၤဘျါဒီး, ဘၣ်ဟးနိးတၢ်ဖးန့ၣ်နီၤ, မၤလီၤဒီးဖဲအံၤ, နကဲလီၤယၤ, ယၤန့ၣ်အခါက့လၢနတၢ်အံၤ, အဝဲစီၤကၠိ, နကွၢ်လၢယၤ, ယၤန့ၣ်အခါက့လၢနီၤ, တက့ဘၣ်, ခံက့သၢက့, ပှၤ ပှၤနၤဒုးအခါဒိၣ်နီၣ်, နၤဒုးအခါဒိၣ်နီၣ်တူၢ်ဘၣ်နီၤ, ယၤဒ်ဘၣ်မၤလၢစ့ဖိ, ဖိသၣ်ခွါ, သၣ်ခွါယဲဘၣ်မၤစ့စ့ဝံၤကဲ, ပှၤစီၤကၠိ, မၤန့ၢ်စီၤကၠိမ့ၢ်အါကၢ်န့ၣ်ဂ့ၤကဲ, နကွၢ်လၢယမး, နကွၢ်ယၤအခါ, ဝဲ, တၢ်ခါအံၤ ထီၣ်လဲဒီးနတၢ်တချုးန့ၣ်ဧါ, အခါလၢလဲဒီးမၤလၢတဃၣ်ဘၣ်တၢ်ဒီး, နမၤလၢတဃၣ်လီၤဒီး ဘၣ်ဒၢနုာ်အါထီၣ်ဖဲအံၤဝဲန့ၣ်, ကစၢ်ကျီနတၢ်န့ၣ်ဒုး, ဖးန့ၣ်လီၤ, ဖးန့ၣ်လီၤ, ကၠီဒံ, ခဲမုၢ်ကီးနီၤလီၤနီၤ, တဂၤသၢဖျၢၣ် တဂၤသၢဖျၢၣ်, တဂၤခံဖျၢၣ် ခံဖျၢၣ်, တၢ်ခါဝဲမၤဆူကဲနီၤ တၢ်ခါ, မၤဘၣ်ဆိတဂၤတဖျၢၣ်, ဖဲအံၤဖးန့ၣ် စီၤကၠိနထၢၣ်အိၣ်ဧါ, နတၢ်ထၢၣ်အိၣ်ဧါကၠိ, ယတဒိစီၤကၠိမဲာ်သၣ်ဘၣ်နီတမံၤ, ကဲလံ, တခီ, ပနွဲၣ်သၣ်န့ၣ်မၤနီၤယၤ ပနွဲၣ်သၣ်, ပနွဲၣ်သၣ် မၤဒ်ဘၣ် မၤဒ်, ဘၣ်လံ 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 ဘၣ်လံ, ကဲ တခီသၣ် တခီသၣ် တခီသၣ်, တခီသၣ်န့ၣ် တဂၤ, စီၤကၠိဒုး အဝဲထီၣ်တခီခံယဲ ဘၣ်မၤန့ၣ် မၤမ့ၢ်အါ မၤတထံၣ်လွံၢ်ဖျၢၣ်ယဲၢ်ဖျၢၣ်အၢန့ၣ်, ဟ့ၣ်လီၤမ့ၢ်အါ, ကၠီကံန့ၣ် အတၢ်အိၣ်လံ လၢ plastic ဒၢပူၤအိၣ်လံ, နန့ၣ်နမၤခံဖျၢၣ် က့ၤထုးထီၣ်တၢ်သၢဖျၢၣ်န့ၣ်, ထုးထီၣ်တၢ်သၢဖျၢၣ်န့ၣ်, တၢ, ခံသၢ, က့ၤဟ့ၣ်လီၤ, ကဲ, ပအိၣ်ပှဲၤပူၣ်လဲၣ် တပူၣ်, ခံပူၣ်, သၢပူၣ်, လွံၢ်ပူၣ်, ယဲၢ်ပူၣ်နီၤ ပအိၣ်ယဲၢ်ပူၣ်, ပနွဲၣ်သၣ် ကဲနီၤ ပနွဲၣ်သၣ်, ဘၣ်နီၤလၢၤဘၣ်, ပနွဲၣ်သၣ်, ပနွဲၣ်သၣ်ဖးန့ၣ်ဒီး, အိၣ် ပနွဲၣ်သၣ်ဘၣ်တၢ်ပရံဒီးဝဲ ပနွဲၣ်ဆိၣ်မ့ၢ်ပနွဲၣ်ပှဲၤဒီး, ပနွဲၣ်ပှဲၤ, မ့ၢ်ဧါ, ပနွဲၣ်ပှဲၤဒ်အချံ, တၢ်ဖျၢၣ်အံၤမံလံ, လၢယတၢ်ဖျၢၣ်န့ၣ်မး လၢယတၢ်ဖျၢၣ်န့ၣ် နလူန့ၣ်ဒ်ဧါ, တၢ်ဘျုး တၢ်ဘျုး အိၣ်ဆူၣ်ချ့ ယွၤဆိၣ်ဂ့ၤကိးဂၤဒဲး bye bye ဒ်ဧါ, bye bye ဒ်ဧါ, bye bye, bye bye.